ကဖးဒိကနၣ်သကိးလံာ်စီဆှံခံတီၤဒ်တၢ်ကစီၣ်ကဟဲဝဲအသိး, တၢတတီၤဖျါဖဲ လံာ်မၤတၢ်အဆၢဒိၣ် 1 ဆၢဖိ 8, လံာ်မၤတၢ်အဆၢဒိၣ် 1 ဆၢဖိ 8, ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးတၢ်အစိအကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးၡမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. လၢခံတတီၤန့ၣ် ဖျါဖဲလံာ်မၤတၢ်အဆၢဒိၣ် 4 ဆၢဖိ 13 တုၤလၢ 20, လံာ်မၤတၢ်အဆၢဒိၣ် 4 ဆၢဖိ 13 တုၤလၢ 20. ဒီးတုၤအဝဲသ့ၣ်ထံၣ်လၢစီၤပ့းတရူးဒီးစီၤယိၤဟၣ်အသးခူတလ့ၢ်, ဒီးသ့ၣ်ညါလၢအမ့ၢ်ပှၤတသ့ဘၣ်လံာ်, ဒီးပှၤတမၤလိဘၣ်တၢ်ဘၣ်ဒီး, ကမၢကမၣ်ဝဲလီၤ. ဒီးသ့ၣ်ညါထံလၢအဝဲသ့ၣ်မ့ၢ်ပှၤအိၣ်တ့ၢ်ဒီးယ့ၣ်ၡူးလီၤ. ဒီးထံၣ်ပှၤလၢအဘျါက့ၤဝဲတဂၤ အိၣ်ဆၢထၢၣ်ဒီးအီၤသတးဒီး ကတိၤတြီတၢ်အလီၢ်တအိၣ်ဘၣ်. ဘၣ်ဆၣ်ဒီးမၤလိာ်ဝဲလၢအကဟးထီၣ်လၢပှၤကူၣ်လိာ်တၢ်အအိၣ်ဆူခိဝံၤဒီး ကတိၤလိာ်အသးဒီးစံးဝဲဒၣ်, ပှၤတဖၣ်အံၤ ပကမၤအီၤဒ်လဲၣ်. အဂ့ၢ်ဒ်အံၤ, လၢတၢ်လီၤလးနီၢ်နီၢ်တမံၤမံၤလံအသးလၢအီၤန့ၣ် အိၣ်ဖျါဝဲလၢပှၤအိၣ်ဝဲဆိးဝဲလၢယရူၤၡလ့ၣ်အပူၤခဲလၢာ်အမဲာ်ညါ, ဒီးပသမၢတသ့ဘၣ်လီၤ. ဘၣ်ဆၣ်ဒီး ဒ်သိးတၢ်န့ၣ်သုတဟူထီၣ်သါလီၤဒံးလၢပှၤဂီၢ်မုၢ်အကျါတဂ့ၤဒီး, ပကမၤလိာ်အီၤလၢတၢ်ကတိၤမၤပျံၤန့ၣ်, ဒ်သိးအသုတကတိၤဘၣ်တၢ်လၢပှၤတဂၤအံၤအမံၤ လၢပှၤနီတဂၤတဂ့ၤလီၤ. ဒီးကိးက့ၤအီၤ, ဒီးဒ်သိးအသုတစံၣ်တဲၤတဲလီၤဒီးသိၣ်က့ၤသီက့ၤတၢ်လၢယ့ၣ်ၡူးအမံၤလ့ၤတက့ၤတဂ့ၤဒီး, မၤလိာ်ဝဲလီၤ. ဒီးစီၤပ့းတရူးဒီးစီၤယိၤဟၣ်ကတိၤဆၢတၢ်, ဒီးစံးဘၣ်အီၤ, ပဒိကနၣ်သုကလုၢ်အါန့ၢ်ပဒိကနၣ်ယွၤအကလုၢ်လၢယွၤအမဲာ်ညါ, မ့ၢ်အတီတတီလၢာ်န့ၣ် စံၣ်ညီၣ်သုဝဲတက့ၢ်. အဂ့ၢ်ဒ်အံၤ, တၢ်လၢပထံၣ်ဒီးတၢ်လၢပနၢ်ဟူန့ၣ် ပတကတိၤဘၣ်ဒီးပအိၣ်တသ့ဘၣ်. လၢဆၢကတီၢ်နၣ်ရံၣ်ခဲအံၤန့ၣ် ပှၤလၢအကခီဟ့ၣ်နီၤဟ့ၣ်ပှၤတၢ်ကစီၣ်န့ၣ် မ့ၢ်ဝဲဒၣ် ပမိၢ်သရၣ်မုၣ်ဒိၣ်စၢ်ဂ့ၤန့ၣ်လီၤ. မ်ပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပကအိးထီၣ်သး ဒီးပကဟံးန့ၢ်သးအတၢ်ဂံၢ်တၢ်ဘါတက့ၢ်. ပစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မးလီၤ. ပတၢ်အိၣ်ဖှိၣ် ကစၢ်ယွၤအဲၣ်အီၤ, ကစၢ်ယွၤဟ့ၣ်ပှၤတၢ်အိၣ်ဖှိၣ်ဖိတဖၣ် လၢကမၤသကိးတၢ်ဒီးပှၤလၢတၢ်ကိးကပၤဒဲး, လၢတၢ်သးခုကစီၣ်လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, တၢ်သးခုကစီၣ်လၢတၢ်ချၢမ့ၢ်ဂ့ၤ, မၤဝဲလၢတၢ်ဂံၢ်ဆူၣ်ဘါဆူၣ်အဃိန့ၣ်လီၤ. ဒီးပတၢ်အိၣ်ဖှိၣ်ဖိတဖၣ်စ့ၢ်ကီး ပထံၣ်လၢ ပမၤသကိးဘၣ်စ့ၢ်ကီးတၢ်ဒီး တမှံၤတပျီၤလၢအအဲၣ်ဘၣ် ပတၢ်အိၣ်ဖှိၣ်ဒီးဟဲဒီး ပာ်ဖှိၣ်ထီၣ်သကိးအသးလၢတၢ်ဘါတဘျီဘၣ်တဘျီန့ၣ်လီၤ. အဆိယစံးဘျုးဘၣ်ကစၢ်ယွၤ လၢအဟ့ၣ်ပှၤ နာ်နံၤပှၤ, ဒီးဟ့ၣ်ပှၤတၢ်ခွဲးတၢ်ယာ်လၢပကမၤဘၣ်တၢ်အိၣ်ဖှိၣ်တၢ်သးခုကစီၣ်အတၢ်ဖံးတၢ်မၤအဃိန့ၣ်လီၤ. ယစံးဘျုးဘၣ်စ့ၢ်ကီး ပှၤလၢအဟဲဘါယွၤကိးဂၤဒဲး, ဒီးပတၢ်အိၣ်ဖှိၣ်ဖိ, တၢ်အိၣ်ဖှိၣ်ဖိမၤတံၤမၤသကိးကိးဂၤဒဲးန့ၣ်လီၤ. တၢ်စူၤဘၣ်ဆၣ်ဟဲ, တၢ်ကိၢ်ဘၣ်ဆၣ်ဟဲ, တၢ်ရဲၣ်တၢ်ကျဲၤတသ့ၣ်ညါဆိဝဲ မ့ၢ်ဒၣ်တၢ်ရဲၣ်တၢ်ကျဲၤပတီၢ်မုၢ်ဂၤဘၣ်ဆၣ်ဟဲ, အဝဲန့ၣ်မ့ၢ်တၢ်အဲၣ်တၢ်ဘူၣ်တၢ်ဘါတံၢ်နီၢ်လီၤ. ခဲအံၤပှၤကဟဲသးဝံၣ်န့ၢ်ပှၤတၢ်, ပှၤဆဲးနီၤတဂၤလီၤ. တနၢ်ဟူဘၣ်ဆၣ်ဟဲ, မ့ၢ်ဒၣ်တၢ်အဲၣ်ယွၤဒီးတၢ်သးအိၣ်ဘူၣ်ထီၣ်ဘါထီၣ်ယွၤလဲၤလဲၤန့ၣ်လီၤ. အဃိဒီး ယထံၣ်ဘၣ်ဒီးယသးခုလီၤ. ယသ့ၣ်နီၣ်တဘျီဘျီ ပၢ်ကံၤ လၢဝဲအိၣ်မူဒံးအခါ ကွၢ်ဝဲ တဘျီဃီ ဂီၤခီတၢ်ဘါပှၤကၢ်, ဘျီဃီမဆါခီတၢ်ဘါပှၤကၢ်, ဒီးဝဲ ပှၤကညီဒီးဘၣ်မၤနဲၣ်လီၤပသးလီၤ. ပှၤအါဂ့ၤစှၤဂ့ၤအတွၢ်တအိၣ်ဘၣ်, ခံဂၤသၢဂၤမ့ၢ်မးအိၣ်, မ့မ့ၢ်ယဲဒုး ပှၤအါကဘၣ်ကဲထီၣ်က့ၤတၢ်နီၢ်နီၢ်, အရည်အတွက်မှ အရည်အချင်းသို့, ပတၢ်အိၣ်ဖှိၣ်ဖိအနီၢ်ဂံၢ် ဟဲဘါယွၤအါအါ, နၢ်ဟူဘၣ်တၢ်ကစီၣ်အါအါ, ဒိးန့ၢ်ဘၣ်သးဂံၢ်ဘါအါအါ, ကဲထီၣ်က့ၤ discipleship ပှၤလၢအမၤကစၢ်ယွၤအတၢ်မၤ, ယဲန့ၣ်ယအဲၣ်ဒိးပှၤဟဲအါအါ, ဒီးခဲယထံၣ်ကိးနွံဒဲးန့ၣ် ပသရိာ်ပူၤပှဲၤလီၤ, ပသးခုလီၤ, ပသရိာ်ဖိ မ့ၢ်သရိာ်လၢကစၢ်ယွၤဟ့ၣ်ပှၤလၢပကမၤလၤကပီၤယွၤဒီး ဘၣ်တၢ်မၤပှဲၤအီၤလၢပှၤဂီၢ်မုၢ်သ့ၣ်တဖၣ်န့ၣ် ပသးခုလီၤ. တနံၤညါအံၤ ဒ်အမ့ၢ်တၢ်သးခုကစီၣ် fund drive တၢ်အိၣ်ဖှိၣ် တၢ်သးခုကစီၣ်န့ၣ် တၢ်အိၣ်ဖှိၣ်ဟ့ၣ်ပှၤ မုၢ်နံၤခံဘျီ, တၢတဘျီန့ၣ်မ့ၢ်ဒၣ် January လါ 31 တၢ်သးခုကစီၣ်အမုၢ်နံၤ, ဒီးအဝဲန့ၣ် ပကွဲမုာ်က့ၤ တၢ်သးခုကစီၣ်အပျီ သရၣ်သမါ ဒူဖိသဝီဖိဒီး ပဘါဘၣ်ယွၤ ပမၤဘၣ် report ပနၢ်ဟူဘၣ်တၢ်ကစီၣ်တဖၣ် ပအိၣ်ဃုာ်ဒီးတၢ်ထၢဖှိၣ်ဒီတနံၤညါလၢတၢ်အိၣ်ဖှိၣ်ဟ့ၣ်ပှၤ မ့မ့ၢ်လါ August အကတၢၢ်နွံန့ၣ် မ့ၢ်တၢ်သးခုကစီၣ် fund drive လၢတၢ်ဖံးတၢ်မၤတဖၣ်အဂီၢ်, ဒီးအဝဲန့ၣ် ပတထၢဖှိၣ်တၢ်မၤဘူၣ်ဘၣ်, တၢ်မၤဘူၣ်ခဲလၢာ်မ့ၢ်ဒၣ် တၢ်အိၣ်ဖှိၣ်အတၢ်လီၤ. ဝဲပတၢ်မၤဘူၣ်မ့ၢ်ဒၣ်ထဲ leader လီၤ. အဃိဒီး ပဒၢနုာ်ဃာ် leader လၢလီၢ်ဆ့ၣ်နီၤအလီၢ်ခံဖိ လၢပှၤလၢအဲၣ်ဒိးပၢနုာ် ပတၢ်အိၣ်ဖှိၣ်ဖိမ့ၢ်ဂ့ၤ တမှံၤတပျီၤမ့ၢ်ဂ့ၤ ဒၢနုာ်ဝဲသ့, ဟဲဆှၢဆူပအိၣ်သ့ ကိးဆၢကိးကတီၢ်ဒဲးန့ၣ်လီၤ. ဘၣ်တဲဒၣ်ခဲအံၤခဲအံၤတုၤပနၢ်ပှဲၤလီၤ. တၢ်အိၣ်ဖှိၣ်အိၣ်ဒီးတၢ်မၢလီၤ 12 တီၤ, 12 တီၤ, ယရူးပၠးသုအမံၤတဘျီတဘျီတဘျီ ဘၣ်ဆၣ်ယနၢ်ပၢၢ်လၢသုကသ့ၣ်ညါတအါန့ၢ်ယဲၢ်ခါဘၣ်နီၤ. 12 တီၤ, ယဲၢ်ခါန့ၣ်လၢကီၢ်ဆီတံကစၢၢ်ခိၣ်, တခါန့ၣ်လၢကီၢ်ဖးအၣ်မီၣ်လမၠဲၣ် ကစၢၢ်ခိၣ်, လၢဘ့လးဖဲန့ၣ် အိၣ်လၢဝါခ့ၣ်မး လၢအမ့ၢ် မိၢ်ထံးတၢ်မၢလီၤတတီၤ, ပယီၤအတၢ်မၢလီၤလၢဖီၣ်ဒီးသံတတီၤ, ဒီးတၢ်မၢလီၤအဂၤတဖၣ်န့ၣ် မ့ၢ်ဝဲလၢ ပှၤကညီလၢအိၣ်လၢပၢၢ်ထံး လၢအမ့ၢ်စ့ၣ်ကီး ကိသံမၠီ ဒီးမ့ၢ်စ့ၢ်ကီး အူကၠိ တၢ်မၢဝါ 100 တၢ်မၢလီၤသ့ၣ်တဖၣ်လီၤ. ပအိၣ်ဒီးပပှၤတၢ်မၢဖိလၢာ်ဆၢလၢာ်ကတီၢ် 17 ဂၤ, ဒီးပမၤသကိးတၢ်ခဲလၢာ်ဒ်အိၣ်အဂၤ 20 ဘျဲၣ် လၢမုၢ်သးမၤကလီသ့ၣ်တဖၣ်အိၣ်ဝဲလီၤ. ပတၢ်မၢဖိတဂၤအလါလဲမ့ၢ်ဒၣ်တလါမး 700 လီၤ. ပမ့ၢ်ဟဲလၢ ဖၠါပူၤန့ၣ် ပပှ့ၤတၢ်တဘျီဘျီ 700 အစီၣ်တၢ်မနုၤမးတန့ၢ်ဘၣ်. 700 န့ၣ် ပဟ့ၣ်အီၤခံလါတဘျီ, ပအိၣ်ဒီးတၢ်သးခုကစီၣ်တၢ်မၢဖိအတၢ်အိၣ်ဖှိၣ်ခံလါတဘျီ, ဒီးခံလါတဘျီန့ၣ် ပဟ့ၣ်အဝဲသ့ၣ်အလါလဲ 140,000 လၢအမ့ၢ် 700 လီၤ. ပတၢ်သးခုကစီၣ်အပှၤနဲၣ်တၢ် မၤန့ၢ်ဘၣ်ဝဲတကလီၢ်လီၤ. ပမ့ၢ်ကွၢ်လၢတၢ်အိၣ်ဖှိၣ်ပူၤကရၢတဖၣ်န့ၣ် ပှၤနဲၣ်တၢ်သ့ၣ်တဖၣ် မၤန့ၢ်အါန့ၢ်ဒံးပတၢ်သးခုကစီၣ်အပှၤနဲၣ်တၢ်, ဒီးပှၤလၢအမၤရှဲကဆှီတၢ် ပှၤခိးတၢ်ဒၣ်လဲာ်အါန့ၢ်ဒံးပတၢ်မၢဖိသ့ၣ်တဖၣ်. အဃိဒီး ပထံၣ်လၢယထံၣ်လၢတၢ်မၢဖိသ့ၣ်တဖၣ်န့ၣ် မ့မ့ၢ်ပှၤလၢအလါခါအကါကတၢၢ် မ့မ့ၢ်ပှၤလၢပှၤဆိကမိၣ်အီၤလၢအဝဲသ့ၣ်အိၣ်ဒၣ်လၢခိခိၣ်ပျီပူၤဘၣ်ဆၣ် မၤတၢ်အဒိၣ်အါမးလီၤ. တၢ်မၢဖိ တၢ်ဘူၣ်တၢ်ဘါကိးကတီၢ်ဒဲးန့ၣ် အဝဲသ့ၣ်တူၢ်လိာ်ဝဲဒၣ် အဖိအလံၤလၢဟဲဘါယွၤတဖၣ်လၢတၢ်အီၣ်တၢ်အီ ဝါ 100 သရၣ် Lawrence သရၣ်ဒိၣ် Lawrence အဝဲအိၣ်ဒီးတၢ်အီၣ်ဘူၣ်ကိးလါဒဲး, ဒီးအဖိအလံၤလၢအဘၣ်ထွဲဒီးအီၤတဖၣ်ဟဲအီၣ်ဘူၣ်ဒိးအီၣ်ဝဲမ့ၤ, နွံဂၤသ့ၣ်တဖၣ်နာ်က့န့ၣ် ဒိးအီၣ်ဝဲမ့ၤ, မၤန့ၢ်ဝဲဖဲလဲၣ်. တနီၤနီၤဒုး ဟဲဟ့ၣ်သရၣ်တၢ်မၤဘူၣ်လၢတၢ်အီၣ်အဂီၢ်, တနီၤနီၤဒုးတဟဲဟ့ၣ်ဘၣ်. ဘၣ်ဆၣ်တၢ်အီၣ်ကိးနွံဒဲးန့ၣ် တလီၤတူာ်ဘၣ်. သရၣ်သမါမ့ၢ်လၢအိၣ်သကိးလၢမၤဘူၣ်မၤတီၢ်ဝဲ ကိးသံမၠီဒ်န့ၣ်လီၤ. တၢ်လဲၤတၢ်က့ၤကိး ဆ့ၣ်ကီ သရၣ် Benjamin လံ, အပှၤဖိဒဲးန့ၣ် အီၣ်ဘၣ်မ့ၤကိးနွံဒဲးလီၤ. လါလဲ 700 န့ၣ် တမ့ၢ်တၢ်နီတမံၤဘၣ်. ယဲဒုး ယတဲအဝဲသ့ၣ်အသးလီၤ. 700 အလီၢ်ခံန့ၣ် နွံကလီၢ်အိၣ်, အကလီၢ် 70 အိၣ်, အကလီၢ် 700 အိၣ်. ဒီးပှၤလၢအနာ်ဒီးမၤဝဲန့ၣ် အိၣ်ဒီးတၢ်သးခူတလ့ၢ် သရၣ်မုၣ်နတဲတၢ်ဘၣ်, 700 န့ၣ် တမ့ၢ်တၢ်နီတမံၤဘၣ်ဆၣ်, ကစၢ်ယွၤအတၢ်ဆိၣ်ဂ့ၤန့ၣ် တလီၤတူာ်လၢပတၢ်မၢအလီၢ်နီတတီၤဘၣ်. အဃိန့ၣ် ပှၤလၢအဘူးတံၢ်သ့ၣ်တဖၣ်အီၣ်ဘၣ်မ့ၤ, ပှၤလၢအယံၤလၢကစၢၢ်ခိၣ်တဂၤဒုး တၢ်အီၣ်တၢ်အီဒ်န့ၣ်တအိၣ်ဘၣ်ဆၣ်, အဝဲသ့ၣ်တဖၣ်ကျဲးစၢးမၤတၢ်အဂ့ၤကတၢၢ်လီၤ. အိၣ်ဒီးတၢ်ပာ်ဖှိၣ်သး, တၢ်မ့ၢ်သီၣ်တၢ်မ့ၢ်သဲဒီး အဝဲသ့ၣ်ဃ့ၢ်ဆူပှၢ်ပူၤ, ဒီးအိၣ်ဒီးတၢ်ဘါယွၤ, တၢ်မ့ၢ်ပှ့ၤတၢ်မ့ၢ်ဘီၣ်ဒီးဟဲက့ၤကဒါက့ၤဝဲ. ပတၢ်ဆဲးကျၢလီၤပသးတမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်ကျဲးစၢးဆဲးကျၢဝဲ, ထီၣ်လၢကစၢၢ်ခိၣ်, တၢ်လီၢ်လၢမၤသး internet အိၣ်အလီၢ်ဒီး ဃုဝဲ, ဒီးပကတိၤတၢ်တဘျီဘျီန့ၣ် ပျးတီပျးတီ တဘျီတဘၣ်ဒီး လဲၤဃုကဒီးဝဲလၢတၢ်လီၢ်အဂၤတတီၤ, ဘၣ်ဆဲး ဒုးသ့ၣ်ညါယၤတၢ်ကစီၣ်တဖၣ် ကီကီခဲခဲလီၤ. မၤကတၢ်ဟးကၢၣ် သရၣ်မိၤၡ့, ဖုမိၤၡ့, အဝဲ ပၢနုာ်လီၤ voice, သရၣ်မုၣ်ဒိၣ်, နတထီၣ် line ဘၣ်လဲၣ်. ယသးတဲနၤတၢ်ကစီၣ်, ဒီး ထံဝါထၣ်န့ၣ် ပှၤဘျၢထံယဲၢ်ဂၤ, ဒီးယတဲဆၢက့ၤအီၤ, တနံၤညါယလဲၤဘါယွၤ လၢတၢ်အိၣ်ဖှိၣ်ဖိအဟံၣ်လၢ 7 နၣ်ရံၣ် ဒီးဟဲက့ၤအိၣ်ဖဲ တၢ်သးခုကစီၣ်လၢဟံၣ် 9 နၣ်ရံၣ်ဒီး ဝံၤလၢ 12 နၣ်ရံၣ်အဃိန့ၣ် ယကွၢ်က့ၤဖိယထံၣ်နၤခဲအံၤလီၤ. တၢ်ဘျုးလီၤ. အဝဲသ့ၣ်ဘၣ် ပရၢလီၤအတၢ်ကစီၣ်န့ၣ် ကီခဲကစီဒီ, အခီတၢ်မ့ၢ်အၢၣ်ဒီးကိးဝဲတန့ၢ်ဘၣ်, လဲၤဟးထီၣ်လၢပှၤအဟံၣ်လၢ internet အိၣ်အလီၢ်ဒီးကတိၤသကိးတၢ်လီၤ. ဘၣ်ဆၣ်ပထံၣ်လၢအဝဲသ့ၣ်မၤတၢ်အဂ့ၤကတၢၢ်, ဒ်စီၤပ့းတရူးစီၤယိၤဟၣ် တပျံၤတၢ်ကီတၢ်ခဲဘၣ်, တပျံၤတၢ်မၤတံာ်တာ်ဘၣ်, တပျံၤထံကီၢ်အတၢ်ဟူးတၢ်ဂဲၤဘၣ်, မၤယွၤအတၢ်လၢတၢ်သးခုအပူၤလီၤ. တနံၤညါအံၤ ပဃီလါအတီၢ်ပူၤန့ၣ် တၢ်မၢလီၤလၢတၢ်ဟိအီၣ် ပှၤဒိးဘျၢထံသၢဂၤ, တၢ်မၢလီၤလၢ ဖဲမ့ၢ်ကထံဝါထၣ်, အဝဲကဲထီၣ်တၢ်အိၣ်ဖှိၣ်လံ, ဘၣ်ဆၣ်ကဲထီၣ်သီတၢ်အိၣ်ဖှိၣ်အဃိဒီးပဆီၣ်ထွဲအီၤဒံး, အဝဲပှၤဘျၢထံယဲၢ်ဂၤ, ဒီး ဖဲမ့ၢ်ကဖုမိၤၡ့အတၢ်မၢလီၤလၢအမ့ၢ် လၢၢ်ဝါန့ၣ် ပှၤဒိးဘျၢထံဃိးဂၤ, အဃိဒီးလၢလါဃီလါအတီၢ်ပူၤန့ၣ် သးသမူဖိ ဘၣ်တၢ်ဆှၢထီၣ်အီၤဆူကစၢ်ခရံာ်အအိၣ် 16 ဖျၢၣ်လီၤ. အဝဲအံၤမ့ၢ်ဒၣ်သုတၢ်မၤခဲလၢာ်လီၤ. သုမၤသကိးတၢ်ဒီးပှၤ, လံာ်ဒၢအိၣ်တဘျီဘျီခံဘျီဘျီ, လၢတၢ်ပူၤနာ်က့န့ၣ် တၢ်ဆီၣ်ထွဲတဖၣ်ဃ့ လၢကၠိဒၢဖိအဂီၢ် မ့ၢ်တၢ်လၢ ကဒုးလီၤဘှံးလီၤဘှါသုကစီဒီဘၣ်ဆၣ် သုမၤလၢတၢ်သးခုအပူၤလီၤ. အဝဲမ့ၢ်ဒၣ်အဖီအသၣ်လၢပတၢ်ပာ်ဖှိၣ်မၤသကိးတၢ်န့ၣ်လီၤ. ဖုမိၤၡ့အဝဲဆှၢလီၤတၢ်ကစီၣ်ဝံၤဒီး အဝဲတဲ သရၣ်မုၣ်ဒိၣ် ဆှၢလီၤန့ၢ်ပှၤ တနၢ်ခွဲးစုဂံၢ်ထါတဖျၢၣ်ဘၣ်. ဒီးယတဲအီၤအံၤဘၣ် ဃ့ဘါထုကဖၣ် လၢပတၢ်အိၣ်ဖှိၣ်ဖိအကျါ ပှၤဟ့ၣ်မ့ၢ်အိၣ်ဒီး ယကဆှၢလီၤန့ၢ်နၤ, ပှၤဟဲဟံးန့ၢ်အိၣ်ဧါ, ပှၤဟဲဟံးန့ၢ်ကအိၣ်. အဃိဒီးတနၢ်ခွဲးစုခဲအံၤတဖျၢၣ်န့ၣ် လွံၢ်ကလီၢ်ညါမး ပဟ့ၣ်ဘၣ်နီၤ. အဃိဒီးပှၤဟ့ၣ်မ့ၢ်တအိၣ်ဒီး ပကထုးလီၤလၢ တၢ်သးခုကစီၣ်အဖၢပူၤလီၤ. ဘါထုကဖၣ်. အဃိဒီးပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ဟ့ၣ်လီၤအသးမၤတၢ်အဂ့ၤကတၢၢ်အသိး, တၢ်မူထီၣ်ဂဲၤထီၣ်မၤအသး ဒီးတၢ်အိၣ်ဖှိၣ်နာ်က့န့ၣ် ဟ့ၣ်အါထီၣ်ပှၤတၢ်ဆီၣ်ထွဲ, တၢ်ဆီၣ်ထွဲဘၣ်ဆၣ်တလါတလါ တၢ်အိၣ်ဖှိၣ်ဟ့ၣ်ပှၤအကလီၢ် 10 လၢတၢ်မၢလီၤအဂီၢ်, အခဲအံၤ 15 ကလီၢ်လၢဖိသၣ်ကၠိဒွဲအဂီၢ်, ဘၣ်ဆၣ် မ့တမ့ၢ်လၢတၢ်အိၣ်ဖှိၣ်ဖိသ့ၣ်တဖၣ်အတၢ်မၤသကိးအဃိဒီး ကကီကခဲဘၣ်ဆၣ်ခဲအံၤတၢ်ကိးမံၤဒဲးန့ၣ် လဲၤသးဘျ့ဘျ့ဆှီဆှီ ခီဖျိလၢကစၢ်ယွၤအတၢ်ဆိၣ်ဂ့ၤအဃိန့ၣ်လီၤ. ဒီးပစံးဘျုးဘၣ်သုကိးဂၤဒဲးလီၤ. သုမၤသကိးတၢ်ဒီးပှၤအဂ့ၤကတၢၢ် ဆၢကတီၢ်ခဲအံၤလီၤ. ပကမၤသကိးကဒံကဒီးဆူညါလီၤ. တၢ်မၢလီၤအိၣ်တတီၤလၢကစၢၢ်ခိၣ်, အဝဲလိၣ်ဘၣ်တၢ်မၢဖိအတၢ်ဆီၣ်ထွဲလီၤ. ဒီးယတဲအီၤ ပတမၤဒံးဘၣ်လဲၣ်. ပတၢ်မၢလီၤအိၣ် 12 ခါ ဒီးကၠိဒွဲအိၣ်တဖျၢၣ်လံ. တၢ်အိၣ်ဖှိၣ်တဖုအတၢ်ယီၤကအါကစိာ်လၢပဂီၢ်လံဧါသၢ. ခဲကၢၢ်န့ၣ် ပစံးတၢ်ကလိာ် ဟံၣ်ဖိဃီဖိတဒူၣ်လၢသးအိၣ်မၤသကိးတၢ်မ့ၢ်အိၣ်ဒီး ယကတဲလီၤနၤ. ဒီးယတိာ်ပာ်စ့ၢ်ကီးလၢပတၢ်မၢဖိတဖၣ် 700,000 ဒုး ပတဲလီၤမ့ၢ်ၡးအံၤဘၣ်နီၤ. အဃိဒီးနံၣ်လၢကဟဲ 2025 ဒုး အဲၣ်ဒိးမၤအါထီၣ်တၢ်မၢဖိအလါလဲ တလါယဲၢ်ကလီၢ်, တလါတကလီၢ် မ့တမ့ၢ်တကလီၢ်တခီဘၣ်နီၤ. အဝဲန့ၣ်ဒုး အိၣ်ဒီးတၢ်တိာ်ပာ်လီၤ. ခဲအံၤခီဖျိလၢ ကၠိဒွဲဖိတဖၣ်ဘၣ်တၢ်သူၣ်လီၤအသးအဃိဒီး တၢ်လၢာ်ဘူၣ်လၢာ်စ့အါဝဲဒီး တၢ်လၢကဘၣ်မၤကဒီးဆူညါအိၣ်ဒံးအဃိဒီး တၢ်မၢဖိဒုး တုၤလၢ December တစုဒုး ကလဲၤဒၣ်တလါ 700,000, 700,000 လၢကလဲၤစ့တဘျီအဂီၢ်လီၤ. အဃိဒီးတၢ်အဒိၣ်ကတၢၢ်မ့ၢ်ဒၣ် သုကသ့ၣ်နီၣ်သကိး တၢ်မၢဖိကိးဂၤဒဲးလၢတၢ်ထုကဖၣ်, အဝဲသ့ၣ်မ့ၢ်ပှၤလၢအဒူဘၣ်နီၤ, မ့ၢ်ပှၤလၢဟ့ၣ်လီၤအသး, မ့ၢ်ပှၤလၢအဲၣ်ကစၢ်ယွၤ, ဒီးမ့ၢ်ပှၤလၢပာ်စီဆှံသးလၢတၢ်ဖံးတၢ်မၤ, ဃုာ်ဒီးတၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်ဖိအတၢ်ဆၢဂ့ၤဆၢဝါအတၢ်မၤသကိးအဃိန့ၣ် တၢ်ဖံးတၢ်မၤလဲၤထီၣ်လဲၤထီဝဲန့ၣ်လီၤ. ပတၢ်အိၣ်ဖှိၣ်သရၣ်မ့ၢ်ပှၤလၢအသိၣ်လိပှၤလၢတၢ်အဲၣ်ဟ့ၣ်တၢ်, ပှၤဖှီၣ်ဖိယာ်ဖိ, ဒီးတၢ်မၢလီၤ အဝဲအါတက့ၢ်လဲၤတုၤအိၣ်သကိးသရၣ်ဒိၣ် Lawrence ဘၣ်နီၤ, လၢ ဝါတယာ်တၢ်မၢလီၤ. ခဲအံၤဒုးတၢ်စူၤတၢ်ဘျ့တစဲး, ဘၣ်ဆၣ်ယနာ်လၢအဝဲဆူညါကလဲၤဝဲစ့ၢ်ကီးလီၤ. အဝဲန့ၣ်မ့ၢ်ဒၣ်ပဂံၢ်ပဘါလီၤ. တၢ်အိၣ်ဖှိၣ်တၢ်မၢလီၤလၢအိၣ်ကတဲာ်ကတီၤသးလၢကကဲထီၣ်တၢ်အိၣ်ဖှိၣ်အိၣ်ဝဲဒၣ် အဂၤခံဖုဒံးဘၣ်နီၤ, လၢအမ့ၢ်ဃီဖိပျဲၢ်, ဃီဖိပျဲၢ်န့ၣ် သရိာ်အိၣ်, သရၣ်အဟံၣ်အိၣ်, ပိာ်မုၣ်ကရၢအိၣ်, ကျဲးစၢးကရၢအိၣ်, မုၢ်ထူၣ်တၢ်ဘါအိၣ်, Sunday School အိၣ်, တၢ်အိၣ်ဖှိၣ်သရၣ်တအိၣ်, ဒီးအဝဲသ့ၣ်ကဆၢထၢၣ်ဝဲဒ်တၢ်အိၣ်ဖှိၣ်အသိးန့ၣ် တုၤခဲအံၤန့ၣ် ဆၢထၢၣ်ဝဲတန့ၢ်ဘၣ်. ပိာ်မုၣ်ဖိတၢ်မၢဖိလၢအိၣ်ဖဲန့ၣ်န့ၣ် အဝဲဖျိထီၣ်လံာ်စီဆှံကၠိလၢတၢ်ကြဲၢ်, ဘၣ်ဆၣ်သဝီဖိထံၣ်လၢစၢ်ဒံး လၢကကဲထီၣ်တၢ်အိၣ်ဖှိၣ်သရၣ်အဂီၢ်အဃိန့ၣ်, ဒီးမ့ၢ်ဒၣ်အဖိအလံၤဒီးတအဲၣ်ဒိးမၤဝဲဧိၤ, အဲၣ်ဒိးဝဲလၢ ပှၤအဂၤအဖိအလံၤ လၢအဒိၣ်တုာ်ခိၣ်ပှဲၤအနီၢ်ဒိၣ်အသးပှၢ်တစဲးန့ၣ် ကဟဲဝဲဒီးတုၤခဲအံၤန့ၣ် တၢ်လီၤမၢ်တမုာ်န့ၣ် ဘၣ်ဃ့ၢ်ဆူပှၢ်ပူၤ, တၢ်လီၤတဲာ်ခဲအံၤခဲအံၤ, ကၠိဟးဂီၤ တၢ်သ့ၣ်တဖၣ်ဒီး နမ့ၢ်သူၣ်ကၢ်ပှၢ်မတၤမး လဲၤတသ့ဧိၤ, အဃိဒီး လိၣ်ဘၣ်စ့ၢ်ကီးလၢ ပကသ့ၣ်နီၣ်ခီဖျိပျဲၢ် တုၤခဲအံၤဒၣ်လဲာ်န့ၣ် သရၣ်လၢကလဲၤအိၣ်ထၢၣ်ကတအိၣ်ဘၣ်. ဝါတယာ်နာ်က့န့ၣ် အိၣ်ဒီးအက့ၢ်အဂီၤ, ဂီၤခီတၢ်ဘါ, မဆါတၢ်ဘါ, တၢ်သိၣ်လိလံာ်စီဆှံ Sunday School, ပိာ်မုၣ်ကရၢ ကျဲးစၢးကရၢအိၣ်ဝဲဒၣ်. အဃိဒီးအဝဲပာ်နာ်က့န့ၣ် အိၣ်ဒီးတၢ်ပာ်သူၣ်ပာ်သးတိာ်ပာ် လၢကကဲထီၣ်စ့ၢ်ကီးတၢ်အိၣ်ဖှိၣ်လီၤ. ပတၢ်အိၣ်ဖှိၣ်စးထီၣ်လၢပစးထီၣ်ဖီၣ်ထီၣ်တၢ်ဖံးတၢ်မၤတၢ်သးခုကစီၣ်တုၤလၢခဲအံၤန့ၣ် ဒုးကဲထီၣ်ဘၣ်တၢ်အိၣ်ဖှိၣ်ဃိးဖှိၣ်, တၢ်မၢလီၤဃိးတီၤလၢတၢ်အိၣ်ဖှိၣ်ဃိးဖှိၣ်လံ. အဝဲန့ၣ်အဲၣ်ဒိးဒုးသ့ၣ်ညါက့ၤသုလၢ တၢ်လၢသုမၤသ့ၣ်တဖၣ်န့ၣ် မ့ၢ်တၢ်လၢအဂ့ၤဒိၣ်ဒိၣ်မးလီၤ. မ့ၢ်တၢ်လၢယွၤသးခုဘၣ်လၢတၢ်အိၣ်ဖှိၣ်အဃိ, ဒီးပနာ်လၢပကမၤကဒီးဆူညါ ဒ်ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်အသိးလီၤ. ကၠိဒဲဖိဖိသၣ် 25 ဂၤ, သူၣ်ခုသးခုသူၣ်ဖှံသးညီ, ပှၤဖှီၣ်ဖိယာ်ဖိ ပှၤဟဲလၢဘျံး, ဃ့ၢ်မှံဟးဖျိး, မဟါတဟါန့ၣ် အမိၢ်သံတဂၤ အိၣ်ဖဲမှီၣ်ဘံၣ်, နကလဲၤထီၣ်အဟံၣ်တၢ်တကျၢၤ, အဃိဒီးအဖိသၢဂၤန့ၣ် အိၣ်လၢကၠိဒဲဖိလီၤ. ပကဘၣ်ကွၢ်ထွဲအီၤလီၤ. မ့တမ့ၢ်အပၢ်န့ၣ် မ့ၢ်ကဆှၢဆူအဖံအိၣ်ဧါ ကဘၣ်ဆှၢဆူလဲၣ် တသ့ၣ်ညါဝဲဘၣ်နီၤ. အဃိဒီး အဝဲအံၤန့ၣ်မ့ၢ် ပတၢ်မၤလၢပဒုးသ့ၣ်ညါက့ၤသု လၢပဆှၢဖိသၣ်တဖၣ်အံၤ, ဒီးယဲအံၤတၢ်တိာ်ပာ်ဖးဒိၣ်အိၣ်လၢ ယမုၢ်လၢ်လၢတၢ်မၢလီၤလၢကစၢၢ်ခိၣ် ကညီဖိရၢန့ၣ် ကဟဲလီၤအိၣ်ဘၣ်ကၠိလၢကၠိဒွဲဝ့ၢ်န့ၣ်လီၤ. အဝဲသ့ၣ်တဖၣ်န့ၣ် အဲၣ်ဒိးဟ့ ပတၢ်မၢဖိတဂၤအဖိအဂၤ 10, အဲၣ်ဒိးဆှၢလီၤအဖိ ပတူၢ်လိာ်တဘူၣ်အီၤ, မၤပိာ်န့ၣ်လၢတအိၣ်အီၤ, ဒီးအဝဲသ့ၣ်ကဘၣ်ဟဲဝဲအဂီၢ်န့ၣ် လၢကျဲလဲၣ် တၢ်တဘံၣ်တဘၢဘၣ်. ဘၣ်ဆၣ်ယမုၢ်လၢ်လၢ ကစၢ်ယွၤကကတဲာ်ကတီၤဒံးတၢ်ထံကီၢ်ကမုာ်လီၤ. ဒီးဖဲန့ၣ်န့ၣ် ပကဆှၢဘၣ် ဖိပလံၤသ့ၣ်တဖၣ် ပှၤကညီဖိတဖၣ်လၢတၢ်ကူၣ်ဘၣ်ကူၣ်သ့ လၢနီၢ်ခိလၢနၢ်သးလီၤ. စံးဘျုးက့ၤပှၤကိးဂၤဒဲးလၢအမၤသကိးတၢ်အဃိလီၤ. တနံၤညါအံၤန့ၣ် တၢ်ကစီၣ်ဖိအဖုၣ်လီၤ လၢယအဲၣ်ဒိးဟ့ၣ်န့ၣ် a commission and a promise, တၢ်မၢလီၤဒီးတၢ်အၢၣ်လီၤ. စေခိုင်းခြင်းနှင့် ကတိတော်. လံာ်မၤတၢ်အဆၢဒိၣ် 1 အဆၢဖိ 8, ဘၣ်ဆၣ်ဒီး ဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်တၢ်အစိအကမီၤ, ဒီးသုကကဲထီၣ်ယပှၤအုၣ်သးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤ, ဒီးကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. တၢ်လၢလံာ်မၤတၢ်န့ၣ် ပိာ်ထွဲထီၣ်လံာ်တၢ်သးခုကစီၣ်လွံၢ်ဘ့ၣ်အခံ လၢအပာ်ဖျါထီၣ် တၢ်မၢဖိသ့ၣ်တဖၣ်အတၢ်လဲၤဆူဟီၣ်ခိၣ်ဒီဘ့ၣ်ညါ, ဒီးမၤယွၤအတၢ်မၤ, ဒီးအဝဲသ့ၣ်ကဲထီၣ်ပှၤအုၣ်အသးတဖၣ် လၢကစၢ်ခရံာ်အဂီၢ်န့ၣ်လီၤ. အဝဲသ့ၣ်အိၣ်ဒီးအတၢ်ကစီၣ်လၢအကဘၣ်တဲဖျါထီၣ်ဝဲ လၢအနီၢ်ကစၢ်ဒၣ်ဝဲသ့ၣ်ညါလၢအမ့ၢ် တၢ်ကစီၣ်အမ့ၢ်အတီ. အဝဲသ့ၣ်န့ၣ် လဲၤပိာ်ဘၣ်ကစၢ်ခရံာ်အခံ လၢ 3 နံၣ်အတီၢ်ပူၤ, အီၣ်သကိး, မံသကိး, လဲၤသကိး, ဒီးကစၢ်ခရံာ်သိၣ်လိအီၤ ဒ်လံာ်စီဆှံကၠိတဖျၢၣ် လၢဘၣ်ဟူးဂဲၤအသိး mobile seminary လဲၤပိာ်ကစၢ်ခရံာ်အခံ, မၤလိဘၣ် theory, မၤလိဘၣ် practical, ဒီးသ့ၣ်ညါတံၢ်နီၢ် စးလၢကစၢ်ခရံာ်အတၢ်လဲၤသကိးတၢ်ဝံၤအလီၢ်ခံ တုၤလၢအတၢ်သံတစု, ဒီးတၢ်ဂ့ၢ်ဝဲန့ၣ် ပတတဲဘၣ်န့ၣ် အိၣ်တသ့ဘၣ်. ပဝဲနာ်က့ ပမ့မ့ၢ်တၢ်မၢဖိန့ၣ် ပတတဲဘၣ်ပအိၣ်တသ့. တၢ်လီၤလးလၢကစၢ်ခရံာ်မၤန့ၣ် ပကတဲလီၤ, ပတဲတလၢတဲနီတဘျီ, တၢ်န့ၣ်ပထံၣ်လၢပမဲာ်န့ၣ်လီၤ. အဃိန့ၣ် တၢ်သ့ၣ်တဖၣ်အံၤန့ၣ် အဝဲသ့ၣ်ကဲထီၣ်တၢ်ဂံၢ်တၢ်ဘါလၢအကတဲပှၤဂၤတဖၣ် လၢတၢ်ကစီၣ်ဝဲအံၤလီၤ. ဒီးတၢ်ကစီၣ်ဝဲအံၤန့ၣ် ပာ်ဝဲလၢအမ့ၢ် သေရေးရှင်ရေး အတၢ်ကစီၣ်, တၢ်သံတၢ်မူအတၢ်ကစီၣ်, လၢကဘၣ်တဲပာ်ဖျါဝဲလၢ ပှၤကိးဂၤဒဲးသပှၢ်ကတၢၢ်န့ၣ်လီၤ. ဖဲစီၤပ့းတရူးဒီးစီၤယိၤဟၣ် မၤဘျါက့ၤပိာ်ခွါဖိလၢအခီၣ်ဟးဂီၤလၢအမိၢ်ဟၢဖှိၣ်လံၤလံၤ လၢဝ့ၢ်ယရူၤၡလ့ၣ် ပဲတြီအဃံလၤအခီၣ်ထံးန့ၣ် ပှၤဝဲန့ၣ်ဘါယွၤဝံၤဒီးပိာ်ထွဲထီၣ်တၢ်မၢဖိခံ, ပှၤဂီၢ်မုၢ်ဂီၢ်ပၤလၢအထံၣ်ဘၣ်တၢ်လီၤလးန့ၣ် ပိာ်ထွဲထီၣ်စီၤပ့းတရူးစီၤယိၤဟၣ်အခံ, စီၤပ့းတရူးစီၤယိၤဟၣ်တဲန့ၢ်အီၤ ကစၢ်ခရံာ်အတၢ်ဒိးသံသး အတၢ်အဲၣ်အတၢ်ဂဲၤဆၢထၢၣ်သမူထီၣ်က့ၤ ပှၤဒီဝ့ၢ်ညါပိာ်ထီၣ်ဝဲဒၣ်အခံလီၤ. ပှၤယူဒၤခိၣ်နၢ်တဖၣ်ထံၣ်တၢ်အံၤဒီး ပျံၤတၢ်, ပှၤသ့ၣ်တဖၣ်အံၤ လၢခံကကဲထီၣ်က့ၤ ပှၤလၢအဘုထီၣ်က့ၤ ကဲစၢ်အပဒိၣ်ပပှၢ်ဧါ. အဝဲသ့ၣ်မၤပျံၤမၤဖုးဝဲဒၣ်, တဘၣ်တဲဟးတဲတၢ်ဒ်အံၤလၢၤတဂ့ၤ, တဘၣ်ဟးမၤတၢ်လီၤလးတဂ့ၤ, သုမ့ၢ်မၤန့ၣ် ပကမၤပျံၤသု, ပကဆှၢသုလၢတၢ်စံၣ်ညီၣ်အလီၢ်, ဆှၢသုလၢ ဃိာ်ပူၤလၢတၢ်မၤသံမၤဝီအလီၢ်လီၤ. ဘၣ်ဆၣ်ပထံၣ်လၢ စီၤပ့းတရူးဒီးစီၤယိၤဟၣ်ကတိၤဆၢတၢ်ဒီးတဲဘၣ်အီၤ, ပဒိကနၣ်သုကလုၢ်အါန့ၢ် ပဒိကနၣ်ယွၤအကလုၢ် လၢယွၤအမဲာ်ညါ, လၢယွၤအမ့ၢ်အတီတဂၤ ဂ့ၤန့ၢ်လၢလဲၣ်တက့ၢ်လဲၣ်. စံၣ်ညီၣ်သုဝဲ. အဂ့ၢ်ဒ်လဲၣ် တၢ်လၢပထံၣ်, တၢ်လၢပနၢ်ဟူန့ၣ် ပတတဲဘၣ်ဒီးပအိၣ်တသ့ဘၣ်. ထံၣ်ဘၣ်ဝဲပဝဲမဲာ်ပဝဲနါ, နၢ်ဟူဘၣ်ဝဲပဝဲမဲာ်ပဝဲနါ, ပှၤသံဂဲၤဆၢထၢၣ်က့ၤ, ပှၤမဲာ်ဘျီၣ်ထံၣ်ထီၣ်က့ၤတၢ်, ဒီးတၢ်သ့ၣ်တဖၣ်အံၤကဲထီၣ်တၢ်ဂံၢ်တၢ်ဘါလၢ အဝဲသ့ၣ်အတၢ်အုၣ်အသးလၢကစၢ်ခရံာ်အဂ့ၢ်န့ၣ်လီၤ. ပဝဲလၢပသးသမူအတၢ်လဲၤပူၤ, ကစၢ်ခရံာ်မ့ၢ်တဟဲအိၣ်ဒီးပှၤလၢနီၢ်ခိနီၢ်ခီဘၣ်ဆၣ်, ဆှၢလီၤသးမုၢ်စီဆှံလၢအအိၣ်ဒီးပှၤလီၤ. ပဒုးဂဲၤဆၢထၢၣ်က့ၤပှၤသံတသ့ဘၣ်. ပဃ့ဘါထုကဖၣ်လၢပှၤဆါအဂီၢ်, ပှၤဆါဘျါက့ၤခီဖျိလၢကစၢ်အစိကမီၤအဃိန့ၣ်သ့ဝဲ. အဃိဒီးတၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢပကဘၣ်မၤအီၤ, ပကဘၣ်တဲပှၤဂၤလၢကစၢ်ခရံာ်အဂ့ၢ်, ကစၢ်ခရံာ်အတၢ်အုၣ်က့ၤခီၣ်က့ၤ, ကစၢ်ခရံာ်အတၢ်ဒိးသံသး, ပှၤလၢအဒိးန့ၢ်ကစၢ်ခရံာ်န့ၣ် ဒိးန့ၢ်တၢ်ခဲလၢာ်လံ. အဃိဒီးအဝဲအံၤန့ၣ်မ့ၢ်တၢ်တခါ ကစၢ်ခရံာ်တဲပှၤလၢ သုကကဲထီၣ်ယပှၤအုၣ်အသးတဖၣ် အါန့ၢ် ပှၤအုၣ်အသးတဖၣ်လၢအဝဲအဂီၢ်, ဒီးပှၤအုၣ်အသးသ့ၣ်တဖၣ်န့ၣ် ကဘၣ်မၤဖဲလဲၣ်, ယရူၤၡလ့ၣ်, အဝဲသ့ၣ်အိၣ်လၢယရူၤၡလ့ၣ် အခီပညီလၢပအိၣ်ဖဲအံၤ, ပဝဲပအိၣ်လၢတီသူလုၢ်, ပကဘၣ်မၤတၢ်သးခုကစီၣ်လၢတီသူလုၢ်, လၢၡၤမရံ တၢ်လီၢ်လၢပလဲၤတုၤ, ပဘၣ်လၢတၢ်လဲၤတၢ်က့ၤ တၢ်ဖံးတၢ်မၤအတၢ်သူလီၢ်သူကျဲ, ပဘၣ်လဲၤတုၤ, ပဘၣ်တဲတၢ်သးခုကစီၣ်ဖဲန့ၣ်, တုၤလၢဟီၣ်ခိၣ်အကတၢၢ်, အဝဲန့ၣ် ပမ့ၢ်တမၤလၢပှဲၤဘၣ်ဒီး မ့ၢ်ပတဒိကနၣ် ကစၢ်ခရံာ်အကလုၢ်ဘၣ်န့ၣ်လီၤ. ပှၤခရံာ်ဖိတဂၤလၢ်လၢ် ကဘၣ်တဲပှၤဂၤလၢကစၢ်ခရံာ်အဂ့ၢ်, ဒီးဒ်သိးအုၣ်အသးကသ့အဂီၢ်န့ၣ် ကဘၣ်သ့ၣ်ညါကစၢ်ခရံာ်အဂ့ၢ်, တၢ်လီၤတံၢ်လီၤဆဲးဒီး ကစၢ်ခရံာ်အနီၢ်ကစၢ်လီၤ. ပှၤတဂၤလၢပရ့ဘၣ်အီၤလၢအဖီခိၣ်န့ၣ် ပတသ့ၣ်ညါအဂ့ၢ်လီၤတံၢ်လီၤဆဲးဘၣ်. ဘၣ်ဆၣ်ပှၤလၢပရ့ဘၣ်အီၤလီၤတံၢ်လီၤဆဲးန့ၣ် ပသ့ၣ်ညါအဂ့ၢ်လီၤတံၢ်လီၤဆဲး, ပအုၣ်ပသးသ့ လၢအဝဲမ့ၢ်တၢ်ဒ်လဲၣ်ဒ်လဲၣ် ခီဖျိလၢ ပရ့ဘၣ်အီၤလီၤတံၢ်လီၤဆဲး. အဃိဒီးဒ်သိးပကသ့ၣ်ညါ ကစၢ်ခရံာ်အဂ့ၢ်လီၤတံၢ်လီၤဆဲးန့ၣ် လံာ်ထဲတဘ့ၣ်လၢ အကဒုးသ့ၣ်ညါပှၤကစၢ်ခရံာ်န့ၣ်မ့ၢ်ဒၣ်လံာ်စီဆှံလီၤ. လံာ်စီဆှံန့ၣ် မ့ၢ်ပှၤခရံာ်ဖိလၢအအုၣ်အသး လၢခရံာ်အဂ့ၢ်တဂၤ ကဘၣ်ဖးဝဲ, ဒီးကဘၣ်ဒုးကဲထီၣ်ဝဲ တၢ်ကစီၣ်လၢဟ့ၣ်ခီဟ့ၣ်နီၤဆူ ပှၤဂုၤပှၤဂၤအအိၣ်လီၤ. ပဖးအီၤဖျိပှဲၤဝီပှဲၤဝီအကါတဒိၣ်ဘၣ်. ထဲပဖးအီၤန့ၣ် မ့ၢ်တီနံၤတၢ်သးခုလၢကစၢ်ခရံာ်အဂီၢ်, ပကဘၣ်မၤလိသ့ၣ်ညါနၢ်ပၢၢ်အါထီၣ်လံာ်စီဆှံအတၢ်သိၣ်လိနဲၣ်ယုၤပှၤ လၢကစၢ်ခရံာ်ဒီးမူထွဲမၤထွဲအဝဲန့ၣ်န့ၣ်လီၤ. ကစၢ်ခရံာ်မ့ၢ်ကစၢ်လၢအမူ, ဒီးကစၢ်ခရံာ်မ့ၢ်ကစၢ်လၢဟ့ၣ်ပှၤ, ပှၤလၢစူၢ်က့ၤနာ်က့ၤအီၤခဲလၢာ်ခဲဆ့လၢ တၢ်မူအါအါကလဲာ်လီၤ. Abundant life, တမ့ၢ်တၢ်မူဆံးကိာ်ဖိဘၣ်, တၢ်မူ abundant life အါအါဂီၢ်ဂီၢ်, ဒီး eternal life တၢ်မူအထူအယိာ်လီၤ. ကစၢ်ခရံာ်စံးဝဲဒၣ်, ယဲဒၣ်အံၤ, ယမ့ၢ်ကျဲဒီးတၢ်မ့ၢ်တၢ်တီဒီးတၢ်မူလီၤ. ကျဲလၢပကလဲၤန့ၣ် ကစၢ်ခရံာ်မ့ၢ်ကျဲ, ကစၢ်ခရံာ်မ့ၢ်တၢ်မ့ၢ်တၢ်တီဒီးတၢ်မူ, အိၣ်ဖျါဖဲယိၤဟၣ်အဆၢဒိၣ်14 အဆၢဖိ 6 န့ၣ်လီၤ. ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. အိၣ်ဖျါဖဲယိၤဟၣ်အဆၢဒိၣ် 11 အဆၢဖိ 25, ယိၤဟၣ်အဆၢဒိၣ် 14 အဆၢဖိ 19 စံးဝဲဒၣ်, မ့ၢ်ယမူဒီးသုကမူစ့ၢ်ကီးလီၤ. သ့ၣ်ညါလၢကစၢ်ခရံာ်န့ၣ် မၤမူထီၣ်က့ၤပှၤသၢဂၤ ဖဲအဝဲအိၣ်မူလၢဟီၣ်ခိၣ် ဒီးဟ့ၣ်လီၤသးလၢယွၤအဘီအမုၢ်တၢ်ဖံးတၢ်မၤသၢနံၣ်အတီၢ်ပူၤန့ၣ်, တၢတဂၤန့ၣ် မုၣ်ကမဲလၢနၤအံၤအဖိခွါတဂၤဃီလီၤ. တအူဒံသး ခံခါတခါန့ၣ် စီၤယၤအ့ရူးအဖိမုၣ်ဖိ လၢအိၣ်12 နံၣ်, ဒီးသၢဂၤတဂၤ စီၤလါစရူးလၢဘ့းသနံ လၢအဲၣ်ဝဲဒိၣ်မးတဂၤလီၤ. ဒီးအဝဲအနီၢ်ကစၢ်ဒၣ်ဝဲစ့ၢ်ကီး မၤနၢၤတၢ်သံ ဒီးဂဲၤထၢၣ်သမူထီၣ်က့ၤအဃိန့ၣ် ဆှၢပှၤဆူတၢ်မူသ့ဝဲဒၣ်န့ၣ်လီၤ. ပဘၣ်တဲဖျါတၢ်သးခုကစီၣ် ဒ်ယတဲအသိးန့ၣ် ဖဲပအိၣ်တၢ်လီၢ်အံၤ, ဒီးဖဲတၢ်လီၢ်လၢပတုၤ, ဒီးတၢ်လီၢ်လၢအယံၤ, အဝဲန့ၣ် မ့ၢ်အဝဲဒၣ်အတၢ်မၤလိာ်ပှၤန့ၣ်လီၤ. တၢ်လၢတၢ်သးခုကစီၣ်န့ၣ် စးထီၣ်ဒၣ်လၢဟံၣ်ပူၤဃီပူၤလီၤ. တဘၣ်ဆိကမိၣ်လၢအိၣ်လၢတၢ်လီၢ်အယံၤမးတဂ့ၤ. ပမၤအီၤသ့လၢဟံၣ်ပူၤဃီပူၤ, ပမၤအီၤသ့လၢပတၢ်အိၣ်ဖှိၣ်ပူၤ, ပမၤအီၤသ့လၢကျဲအဘိဘိလီၤ. ကစၢ်မၤလိာ်ပှၤ အိၣ်ဒၣ်လၢပကဘၣ်မၤ တၢ်မၤလၢအဝဲပာ်ဝဲဒၣ်န့ၣ်လီၤ. ဒီးအဝဲတမၢပှၤကလီကလီဘၣ်. အဝဲအိၣ်ဒီးအတၢ်မၢလီၤ, အိၣ်စ့ၢ်ကီးဒီးအတၢ်အၢၣ်လီၤလီၤ. ကစၢ်ယွၤအတၢ်အၢၣ်လီၤလၢပှဲၤလၢပဂီၢ်ဒိၣ်မးလီၤ. တၢ်သးခုကစီၣ်တၢ်ဖံးတၢ်မၤလၢပမၤအီၤလၢတၢ်အိၣ်ဖှိၣ်ပူၤန့ၣ် ပအိၣ်ဒီးတၢ်အုၣ်သးအါမးလီၤ. ကစၢ်ယွၤကတဲာ်ကတီၤပာ်စၢၤတၢ်လံ, အိၣ်ဒၣ်မၢပှၤဒ်တၢ်ပီးတၢ်လီအသိးလၢ ပကလဲၤခီၣ်သူပသးလီၤ. ကျိၣ်စ့သ့ၣ်တဖၣ်လၢအလိၣ်န့ၣ် ကတဲာ်ကတီၤန့ၢ်လၢပဂီၢ်လီၤ. ကယဲၢ်တၢ်ပလိၣ်တမံၤလၢ်လၢ်န့ၣ် အဝဲအိၣ်ဒီးအတၢ်အၢၣ်လီၤလၢ အဝဲကအိၣ်ဒီးပှၤလီၤ. အဃိန့ၣ် ပကဘၣ်မၤအီၤ, ပှၤသူခိၣ်ဖိကျါမ့ၢ်ဂ့ၤ, ဖိလံၤသ့ၣ်တဖၣ် လၢတဒိးန့ၢ်ဒံးကစၢ်ခရံာ်ဒံးတဖၣ်မ့ၢ်ဂ့ၤန့ၣ် ပကဘၣ်တဲအီၤ, ဒီးပကဘၣ်ဒုးနၢ်ဟူအီၤလၢတၢ်သးခုကစီၣ်အဂ့ၢ်န့ၣ်လီၤ. တၢ်စံးဝဲဒၣ်လၢ သရၣ်တဂၤ အဝဲကွၢ်တၢ်အိၣ်ဖှိၣ်, ဒီးအတၢ်အိၣ်ဖှိၣ်ဖိအိၣ်ဝဲ, ဒီးအဝဲကိးနံၤကိးနံၤန့ၣ် အဝဲစံၣ်တဲၤတဲလီၤတၢ်လီၤ. တံၤသကိးသရၣ်တဂၤဟဲအဆူအအိၣ်ဒီးသံကွၢ်အီၤ, နတၢ်အိၣ်ဖှိၣ်ဖိအိၣ်ပှဲၤဂၤလဲၣ်. 350. နတၢ်အိၣ်ဖှိၣ်ဖိလၢအမၤတၢ်သးခုကစီၣ်အိၣ်ပှဲၤဂၤလဲၣ်. 350. ဒ်လဲၣ်ခီလဲၣ်, နတၢ်အိၣ်ဖှိၣ်အိၣ် 350, နတၢ်အိၣ်ဖှိၣ်ဖိအိၣ် 350, မၤတၢ်သးခုကစီၣ် 350 သ့ဝဲလၢကျဲဒ်လဲၣ်. ယဲယစံၣ်တဲၤတဲလီၤတၢ်လၢအိၣ်ဘှံးနံၤ, ဒီးယသိၣ်လိ ယတၢ်အိၣ်ဖှိၣ်ဖိသ့ၣ်တဖၣ် ဘၣ်ထွဲဒီးယွၤကလုၢ်ကထါ, ဒီးယမၤတဲန့ၢ်အဝဲသ့ၣ်လၢ ကဘၣ်အိၣ်မူဒ်လဲၣ်ဒ်လဲၣ်, ဒီးမ့ၢ်ပှၤလၢစူၢ်က့ၤနာ်က့ၤတၢ်အဃိဒီး အိၣ်တ့ၢ်ဃုသီန့ၣ် ဖဲအဝဲသ့ၣ်အိၣ်လၢအဟံၣ် အိၣ်လၢအတၢ်ဖံးတၢ်မၤ, အိၣ်လၢတၢ်ဆါဟံၣ် အိၣ်လၢရူပူၤ, အိၣ်လၢတၢ်လီၢ်တတီၤလၢ်လၢ်န့ၣ် အုၣ်အသးလၢ ပှၤအါဂၤလၢကစၢ်ခရံာ်အဂ့ၢ်လီၤ. အဃိဒီးယတဲလၢ အဝဲသ့ၣ်န့ၣ် မ့ၢ်ပှၤလၢအဟ့ၣ်လီၤအသးလၢတၢ်သးခုကစီၣ်တၢ်ဖံးတၢ်မၤ အါန့ၢ်ဒံးယၤ တနွံန့ၣ် ဃုသီညါန့ၣ်လီၤ. အဃိန့ၣ် ပသ့ၣ်ညါလၢ ကစၢ်ယွၤဟ့ၣ်ပှၤတမ့ၢ်ထဲလၢ commission ဘၣ်, မ့တမ့ၢ်ခီဟ့ၣ်စ့ၢ်ကီးပှၤ promise, အသးစီဆှံကအိၣ်ဒီးပှၤ တုၤလၢတၢ်အစိၤကတၢၢ်န့ၣ်လီၤ. တဘျီန့ၣ် ဖိသၣ်ပိာ်မုၣ်ဖိတဂၤန့ၣ် အဝဲတနါစိၤ လဲၤဒီးဟးဘၣ်ဆူတၢ်လီၢ်အဂုၤအဂၤဘၣ်. တနံၤန့ၣ် အမိၢ်ပၢ်ကိးအီၤဒီး ယူၤအီၤလ့ၣ်မ့ၣ်အူလီၤ. ဒီးအဝဲကွၢ်တၢ်လၢလ့ၣ်မ့ၣ်အူ အပဲတြီတဘျီလၢ်လၢ် အဝဲထံၣ်စိဃီၤဝဲတိၤယဲန့ၣ်, ထံကျိယဲန့ၣ်, အဝဲကမၢကမၣ်ဝဲ, ကါတခါအံၤကလဲၤလၢထံကျိအဖီခိၣ်ဒ်လဲၣ်. ဖဲအဝဲလဲၤဘူးထီၣ်ဘူးထီၣ်န့ၣ် အဝဲထံၣ်စိဝဲလၢတိၤလၢဘၣ်တၢ်ဘှီတဖၣ် စၢၤခီပတာ်ကွံာ် တၢ်လီၢ်ခံတီၤဒီးအဝဲအလ့ၣ်မ့ၣ်အူ လဲၤဘၣ်တၢ်မုာ်မုာ်ခုၣ်ခုၣ်လီၤ. အခီၣ်ထံးန့ၣ် အဝဲဒွးဝဲတသ့ဘၣ်. မ့ၢ်မတၤရၢဟဲဘှီတိၤဒီးဟဲမၤတၢ်ဒ်လဲၣ်. ခီဘၣ်ဝဲအဘျီအါဒီးအသးလၢာ်ထီၣ်ဒီး ဆ့ၣ်နီၤဂုၤက့ၤအလီၢ်ခံဒီးကွၢ်စိဃီၤဝဲတၢ်အီၤ, တၢ်သ့ၣ်တဖၣ်အံၤတချုးလၢပဟဲဒံးဒၣ်လဲာ်န့ၣ် ဘၣ်တၢ်ဘှီတ့ၢ်လံအီၤလၢပှၤတဂၤဂၤလံမးလဲၣ်. ဒီးစးထီၣ်ဖဲန့ၣ်န့ၣ် အဝဲဒိးန့ၢ်ဘၣ်တၢ်သူၣ်ခုသးခု, ဒီးတၢ်ဂံၢ်တၢ်ဘါ, ဒ်န့ၣ်အသိးလီၤ. ကစၢ်ယွၤလၢပတၢ်အိၣ်မူပူၤန့ၣ် ဘှီဃာ်န့ၢ်ပှၤတိၤအဘိတဖၣ်အဘိလၢ ပကလဲၤခီဂာ်ပတၢ်အိၣ်မူအတၢ်ကီတၢ်ခဲသ့ၣ်တဖၣ်လီၤ. တၢ်ဖံးတၢ်မၤအိၣ်ဒီးအတၢ်ကီတၢ်ခဲ, တၢ်အိၣ်မူအိၣ်ဒီးအတၢ်ကီတၢ်ခဲ, တၢ်ကီတၢ်ခဲအိၣ်ပှၤတရံးပှၤဘၣ်ဆၣ်, ကစၢ်ယွၤဟံးန့ၢ်မူဒါလၢလၢပှဲၤပှဲၤလၢပဂီၢ်လီၤ. ဘှီဃာ်န့ၢ်ပှၤတိၤလၢပကလဲၤခီဖျိကွံာ်, ဒီးမၤနၢၤကွံာ်, လဲၤတုၤဆူတၢ်လီၢ်လၢပဆၢတုၤန့ၣ်လီၤ. အဃိဒီးတနံၤညါအံၤန့ၣ် လၢတၢ်ကတိၤတအါတစှၤန့ၣ် ကစၢ်ယွၤဟ့ၣ်လီၤပှၤ commission လၢပကဘၣ်ကဲထီၣ်ပှၤအုၣ်အသး, ကစၢ်ယွၤဟ့ၣ်လီၤစ့ၢ်ကီးပှၤအကလုၢ် လၢဘၣ်အိၣ်လၢယရူၤၡလ့ၣ်, ဘၣ်လဲၤဆူၡၤမရံ, တုၤလၢဟီၣ်ခိၣ်ကတၢၢ် လၢတၢ်တဲဖျါအဂ့ၢ်လီၤ. ပဝဲဒုး ပတတဲဘၣ် ယထံၣ်ခဲအံၤဒုး ပခုၣ်လီၤတစဲး လၢတၢ်တဲပှၤဂၤလၢကစၢ်ခရံာ်အဂ့ၢ်လီၤ. အိၣ်မူယူၤအီၤ, ပတၢ်စံးတၢ်ကတိၤ ပတၢ်အိၣ်မူ, မ်အကလီၣ်ဖျါဒီးကစၢ်ခရံာ်အတၢ်ကပီၤ ဒီးအံသၣ်ဖိလၢအဟီန့ၣ်တက့ၢ်. အဝဲ အၢၣ်လီၤလၢ ဟ့ၣ်ပှၤသးမုၢ်စီဆှံလၢကအိၣ်ဒီးပှၤ ကဒုးစံးဒုးကတိၤပှၤ, ဒီးပကလဲၤခီဖျိဘၣ်ကယဲၢ်တၢ်လၢပဘၣ်မၤအီၤတဖၣ်, ကအိၣ်ဒီးတၢ်မၤန့ၢ်မၤနၢၤ လၢအတၢ်ဖံးတၢ်မၤအပူၤလီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုး. ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤယွၤလၢနီၣ်ဂံၢ်ဒိၣ်ဒီးဒီပုၢ်ဝဲၢ်တဖၣ်. လၢပတၢ်အိၣ်မူ ပဘၣ်စံးဘျုးယွၤ, လၢပတၢ်အိၣ်မူ ပဘၣ်ရ့ဒီးယွၤ, ယွၤလၢဆိၣ်ဂ့ၤပှၤ, ယွၤလၢအအိၣ်ခိးပှၤ, မ့ၢ်ပစံးဘျုးက့ၤန့ၢ်အီၤကိးနံၤ, ဂ့ၤထီၣ်က့ၤယွၤဖိ အိၣ်လၢပဖီခိၣ်, ပဘၣ်သ့ၣ်နီၣ်စံးဘျုးက့ၤအီၤ, တၢ်အိၣ်မူလၢပဒိးန့ၢ် တၢ်မူအထူအယိာ်, စံးဘျုးက့ၤပတၢ်အိၣ်မူကိးနံၤ. လၢပတၢ်အိၣ်မူ ပဘၣ်စံးဘျုးယွၤ, လၢပတၢ်အိၣ်မူ ပဘၣ်ရ့ဒီးယွၤ, ယွၤလၢဆိၣ်ဂ့ၤပှၤ, ယွၤလၢအအိၣ်ခိးပှၤ, မ့ၢ်ပစံးဘျုးက့ၤန့ၢ်အီၤကိးနံၤ, ဂ့ၤထီၣ်က့ၤယွၤဖိ အိၣ်လၢပဖီခိၣ်, ပဘၣ်သ့ၣ်နီၣ်စံးဘျုးက့ၤအီၤ, တၢ်အိၣ်မူလၢပဒိးန့ၢ် တၢ်မူအထူအယိာ်, စံးဘျုးက့ၤပတၢ်အိၣ်မူကိးနံၤ, ဂ့ၤထီၣ်က့ၤယွၤအဘျုးဖိ အိၣ်လၢပဖီခိၣ်, ပဘၣ်သ့ၣ်နီၣ်စံးဘျုးက့ၤအီၤ, တၢ်အိၣ်မူလၢပဒိးန့ၢ် တၢ်မူအထူအယိာ်, စံးဘျုးက့ၤပတၢ်အိၣ်မူကိးနံၤ, စံးဘျုးက့ၤပတၢ်အိၣ်